Hello ကိးဒံနီၢ်ဂၤဒဲး, တနံၤညါအံၤန့ၣ် လါ November 29 သီလံနီၤ, အိၣ်တ့ၢ်ဒၣ်တသီဖိလၢနီၤ လါ November ကလၢာ်လီၤနီၤ. ဒီးခဲအံၤန့ၣ် သုဒိကနၣ်ဝဲဒၣ် ကညီတၢ်ကစီၣ်လၢကီၢ်အမဲရကၤန့ၣ်လီၤ. ဒီးတၢ်ကစီၣ်အဆိကတၢၢ်ခဲအံၤန့ၣ် ယကပာ်ဖျါထီၣ်ဘၣ်ဃးဝဲဒၣ်လၢနီၤ COVID-19 ဘၣ်ကူဘၣ်ဂာ်နီၤ ရၤလီၤသးအါထီၣ်ဝဲဒၣ်လၢ အူဖၠၣ်ဒဲကဝီၤပူၤအဂ့ၢ်န့ၣ်လီၤနီၤ. အဃိသတးန့ၣ်နီၤ လၢအဝဲန့ၣ် ထံဆၢကီၢ်ဆၢနီၤ လၢဒဲကဝီၤပူၤစ့ၢ်ကီးနီၤ တၢ်ဆူးတၢ်ဆါဃၣ်ဝဲအံၤန့ၣ် ရၤလီၤဝဲဒၣ်သး ဒီးတနံၤညါအံၤန့ၣ်နီၤ တၢ်ကစီၣ်လၢအမ့ၢ်ဝဲဒၣ်နီၤ အဝဲန့ၣ် KIC Karen Information Center ပာ်ဖျါထီၣ်ဝဲဒၣ် ဘၣ်ဃးဝဲဒၣ်လၢတၢ်ဆူးတၢ်ဆါလၢအမ့ၢ် COVID-19 ရၤလီၤသး ဒီးပှၤလၢအဘၣ်ဝဲဒၣ် COVID-19 အနီၣ်ဂံၢ်န့ၣ် အိၣ်ဝဲဒၣ်ဖးအါညါလၢအူဖၠၣ်ဒဲကဝီၤပူၤနီၤ. ဒီးအူဖၠၣ်ဒဲကဝီၤန့ၣ် အိၣ်ဝဲဒၣ်လၢနီၤ တၢ် ဖိဖရယၤ မြို့နယ် နီၤ အဝဲန့ၣ် ဖဲန့ၣ်နီၤ ကီၢ်ဆၣ်ဖဲန့ၣ်နီၤ. ဒီး စးထီၣ်ဝဲဒၣ်လၢအပူၤကွံာ်နီၤ တလါလံၤလံၤန့ၣ်နီၤ COVID-19 တၢ်ဆါတဝဲရၤလီၤသးန့ၣ်နီၤ လၢဒဲကဝီၤဖဲန့ၣ် အိၣ်ဝဲဒၣ်လၢတၢ်ဘၣ်ယိၣ်အပတီၢ်နီၤ. လၢလါ October 5 သီအနံၤ စးထီၣ်ဝဲဒၣ်ဖဲန့ၣ်န့ၣ်နီၤ လၢအူဖၠၣ်ဘၣ်ကီဘၣ်ခဲဒဲကဝီၤပူၤဒၣ်ဝဲနီၤ ပှၤလၢအမ့ၢ်ဝဲဒၣ်ပှၤမၤတၢ်လၢဆူၣ်ချ့တပၤဒၣ်ဝဲ တၢ်စးထီၣ်ထံၣ်န့ၢ်ဆိဝဲဒၣ်လၢနီၤ COVID-19 နီၤ အဃၢ်အိၣ်ဝဲဒၣ်လၢနီၤ ဆူၣ်ချ့ပှၤဘၣ်မူဘၣ်ဒါတဂၤ ဒီးလၢခံန့ၣ်နီၤ ပှၤစံးကွၢ်ဝဲဒၣ်နီၤ ပှၤအဂၤသ့ၣ်တဖၣ်ဒီးန့ၣ်နီၤ ပှၤလၢအဘၣ်ဝဲဒၣ် COVID-19 အိၣ်ဝဲဒၣ်အါမးနီၤ. ဒီးလၢအဝဲန့ၣ်အပူၤကွံာ်တနံၤဒၣ်ဝဲနီၤ အူဖၠၣ်ဒဲကဝီၤနီၤ အဝဲန့ၣ် ပှၤပၢၤလီၢ်ဆ့ၣ်နီၤခံဂၤတဂၤလၢစီၤနံၤဒိၣ်တဝဲပာ်ဖျါထီၣ်ဝဲဒၣ်နီၤ လၢအူဖၠၣ်ဒဲကဝီၤပူၤဒၣ်ဝဲန့ၣ်နီၤ ပှၤဘၣ်ဝဲဒၣ် COVID-19 န့ၣ်နီၤ အိၣ်ဝဲဒၣ်အဂၤ 400 ညါနီၤ လၢစးထီၣ်ဝဲဒၣ်လၢအဝဲန့ၣ် ပှၤစးထီၣ်မၤကွၢ်ဒီးထံၣ်န့ၢ်န့ၣ်နီၤ တုၤလၢခဲအံၤန့ၣ် အိၣ်ဝဲဒၣ်အဂၤ 400 ညါနီၤ. ဒီးတဲဒၣ်လၢအပူၤကွံာ်န့ၣ်နီၤ အပူၤကွံာ်တသီခံသီစ့ၢ်ကီး ပှၤထံၣ်န့ၢ်အါထီၣ်ဝဲဒၣ်လၢပှၤအဝဲန့ၣ် test ဝဲဒၣ် positive နီၤ COVID-19 အိၣ်ဝဲဒၣ်လွံၢ်ဂၤစ့ၢ်ကီးနီၤ. ဒီးခဲခဲအံၤန့ၣ်နီၤ ပှၤလၢအဘၣ်ဝဲဒၣ် COVID-19 အနီၣ်ဂံၢ်န့ၣ်စှၤလီၤနီၤ ဘၣ်ဆၣ်ဒီးနီၤ တဲဒၣ်လၢနီၤ တအိၣ်ဒ်လၢတၢ်အိၣ်သးလၢအကျၢၤသူၣ်ကျၢၤသးဒံးဘၣ်နီၤ တၢ်ဘၣ်ယိၣ်ဘၣ်ဘီအိၣ်ဒံးဒၣ်လီၤ. လၢတၢ်န့ၣ်အဃိန့ၣ်နီၤ လၢဒဲကဝီၤပူၤဒၣ်ဝဲန့ၣ်နီၤ အဝဲသ့ၣ်မၤဝဲဒၣ် lockdown မ့ၢ်နီၤ စံးတၢ်န့ၣ် ဟးထီၣ်က့ၤလီၤ ဟးအိၣ်ကိးလိာ်သး ဟးဖံးဟးမၤသ့ၣ်တန့ၢ်ဘၣ်နီၤ. ဒီးစးထီၣ်ဝဲဒၣ်လၢလါ October အပူၤဒီး November လၢအပူၤဖဲန့ၣ်န့ၣ်နီၤ အူဖၠၣ်ဒဲကဝီၤဝဲန့ၣ်နီၤ ပှၤလၢအဘၣ် COVID-19 အိၣ်ဝဲဒၣ် 400 အကျါန့ၣ်နီၤ 200 ဂၤန့ၣ်နီၤ ကိးညါလီၤလံနီၤ စံးတၢ်န့ၣ်ဘျါက့ၤလံနီၤ. မ့မ့ၢ်ဝဲဒၣ်အဂၤ 200 န့ၣ်နီၤ ခဲခဲအံၤန့ၣ်နီၤ အဝဲသ့ၣ်ကူစါယါဘျါသးဘၣ်ဖၢဒံးလီၤနီၤ. ဒီးပှၤလၢအဒိးန့ၢ်ဘၣ်ဝဲဒၣ် COVID-19 အကျါန့ၣ်နီၤ လၢပှၤသးပှၢ်အကျါန့ၣ်မ့ၢ်နီၤ သံဝဲဒၣ်ခံဂၤမ့ၢ်နီၤ အဝဲန့ၣ် ဒဲကဝီၤပှၤဘၣ်မူဘၣ်ဒါနီၤ စီၤနံၤဒိၣ်ဒၣ်ဝဲ ဒုးသ့ၣ်ညါဝဲဒၣ်တၢ်ကစီၣ်နီၤ. ဒီးလၢအူဖၠၣ်ဒဲကဝီၤဖဲန့ၣ်န့ၣ်နီၤ ရပ်ကွက် 5 မ့ၢ်နီၤ section 5 ဖဲန့ၣ်န့ၣ် တဲဒၣ်လၢပှၤဘၣ်ကူဘၣ်ဂာ်ဝဲဒၣ် အါကတၢၢ်နီၤ အါကတၢၢ်နီၤ. အဃိသတးန့ၣ် ခဲခဲအံၤန့ၣ် လၢဒဲကဝီၤပူၤတၢ်ဟးထီၣ်က့ၤလီၤသ့ၣ်တဖၣ်န့ၣ် တၢ်ပတုာ်ဃာ်ဝဲဒၣ်နီၤ ဒီးတၢ်လၢအလိၣ်သ့ၣ်တဖၣ်လၢကကၢၤဃာ်ဝဲဒၣ်တၢ်ဆူးတၢ်ဆါဝဲအံၤန့ၣ်နီၤ ဒဲကဝီၤပှၤဘၣ်မူဘၣ်ဒါသ့ၣ်တဖၣ်ဒၣ်ဝဲနီၤ အဝဲသ့ၣ်ရဲၣ်ကျဲၤဝဲဒၣ်နီၤ. ဒ်န့ၣ်အသိးလၢအူဖၠၣ်ဒဲကဝီၤဖဲန့ၣ် ပှၤလၢအအိၣ်ဝဲဒၣ်လၢအူဖၠၣ်ဒဲကဝီၤဖဲန့ၣ်န့ၣ်နီၤ ပှၤသးနံၣ် 18 နံၣ်တုၤဝဲဒၣ်လၢ 60 နီၤ 3000 ဃၣ်ဃၣ်န့ၣ်နီၤ အဝဲန့ၣ်ဆဲးဝဲဒၣ် COVID-19 ကသံၣ်ဒီသဒၢဝံၤလံနီၤ. ပှၤအိၣ်ဝဲဒၣ်လၢဒဲကဝီၤပူၤန့ၣ် ကအိၣ်ဝဲဒၣ် 8000 ဘျဲၣ်မ့ၢ်နီၤ 8000 ဘျဲၣ်အကျါန့ၣ်နီၤ 3000 ဃၣ်ဃၣ်န့ၣ် ဆဲးဝဲဒၣ် COVID-19 ကသံၣ်ဒီသဒၢဝံၤလံနီၤ. ဒ်န့ၣ်အသိးဒဲကဝီၤအဂၤစ့ၢ်ကီး တၢ်စးထီၣ်ဆဲးန့ၢ်စ့ၢ်ကီးဝဲဒၣ်နီၤ ပှၤဘၣ်ကီဘၣ်ခဲဖိသ့ၣ်တဖၣ်လၢ COVID-19 ကသံၣ်ဒီသဒၢန့ၣ်လီၤနီၤ. စးထီၣ်ဝဲဒၣ်လၢလါ October 4 သီအနံၤနီၤ အဝဲန့ၣ် ပှၤလၢအမၤတၢ်လၢ ပကတဲတၢ်လၢဒဲကဝီၤပူၤနီၤ လၢအကဲဝဲဒၣ် IRC နီၤ ဆူၣ်ချ့ပှၤဘၣ်မူဘၣ်ဒါတဂၤဒၣ်ဝဲ တၢ်စးထီၣ်ထံၣ်န့ၢ်ဝဲဒၣ်လၢနီၤ အဝဲအိၣ်ဝဲဒၣ်ဒီး COVID-19 တၢ်ဆါဃၣ် ဖဲန့ၣ်န့ၣ်နီၤ ပှၤစံးကွၢ်ဝဲဒၣ်ကယဲၢ်ပှၤလၢနီၤ အဘၣ်ဒံးဘၣ်ဒွးဝဲဒၣ်အီၤသ့ၣ်တဖၣ်ဒီး တၢ်ထံၣ်န့ၢ်ဝဲဒၣ်လၢနီၤ တၢ်ဆူးတၢ်ဆါဃၣ်ဒၣ်ဝဲန့ၣ်နီၤ ရၤလီၤသးဒီးအါထီၣ်ဝဲဒၣ်နီၤ. ဒီးလၢအပူၤကွံာ်လါ July ထီၣ်သီအပူၤစ့ၢ်ကီးနီၤ အဝဲန့ၣ် ပှၤလၢအဟဲက့ၤနုာ်ခူသူၣ်ဝဲဒၣ်လၢဒဲကဝီၤပူၤသ့ၣ်တဖၣ်နီၤ အလဲၤဖံးလဲၤမၤလၢတၢ်လီၢ်တၢ်ကျဲအဃၣ်ဃၢၤဒီး ဟဲက့ၤနုာ်လီၤခူသူၣ်လၢဒဲကဝီၤပူၤသ့ၣ်တဖၣ်စ့ၢ်ကီးနီၤ အဝဲန့ၣ် COVID-19 တၢ်ဆါဃၣ်အိၣ်စ့ၢ်ကီးလၢတၢ်န့ၣ်အဃိန့ၣ် ရၤလီၤသးအါထီၣ်န့ၣ်လီၤ. အဝဲန့ၣ်ဘၣ်ဃးဝဲဒၣ်လၢ COVID-19 တၢ်ဆူးတၢ်ဆါဃၣ်အဂ့ၢ်လၢဒဲကဝီၤပူၤန့ၣ်လီၤ. ဒီးပကလဲၤဝဲဒၣ်တၢ်ကစီၣ်ဆူညါတခါန့ၣ်နီၤ အဘၣ်ဃးဝဲဒၣ်လၢနီၤ ထံလီၢ်ကီၢ်ပူၤတၢ်ကစီၣ်ဒၣ်ဝဲလီၤ. ဒီးလၢ Mudraw News ဒၣ်ဝဲန့ၣ်နီၤ ပာ်ဖျါထီၣ်စ့ၢ်ကီးဝဲဒၣ်နီၤ တၢ်ကစီၣ်ဝဲအံၤ ဘၣ်ဃးဝဲဒၣ်လၢတၢ်ဒုးတၢ်ယၤကဲထီၣ်ဝဲဒၣ်လၢနီၤ သုးက့ယဲၢ်မ့ၢ်ဂ့ၤ ထံလီၢ်ကီၢ်ပူၤမ့ၢ်ဂ့ၤန့ၣ်လီၤ. ဒီးယအဲၣ်ဒိးဖးဒုးနၢ်ဟူသုတၢ်ကစီၣ်ဝဲအံၤ သုးက့ယဲၢ်ပှၤနုာ်လီၤခးပယီၤသုးလၢ အဟဲဟူးဂဲၤဝဲဒၣ်လၢ မုၢ်တြီၢ်ကီၢ်ရ့ၣ်သုးက့ယဲၢ် တၢ်ပၢဟီၣ်ကဝီၤပူၤတဖၣ် KNU မုၢ်တြီၢ်တၢ်ကစီၣ် လါ November 29 သီ 2021 နံၣ် ခီဖျိပယီၤသုးမီၤစိရိၤလၢအဟဲနုာ်လီၤဟူးဂဲၤလၢမုၢ်တြီၢ်ကီၢ်ရ့ၣ်သုးက့ယဲၢ် တၢ်ပၢဟီၣ်ကဝီၤပူၤတဖၣ် ဆှၢအါထီၣ်ဝဲအဂံၢ်အဘါ ဒီးဟူးဂဲၤအါထီၣ်ဝဲဒၣ်လၢသုးဂ့ၢ်ဝီတကပၤအဖီခိၣ်တကးဒံးဘၣ်အမဲာ်ညါ မၤဘၣ်ဒိဝဲဒၣ်ထံဖိကီၢ်ဖိကမျၢၢ်သ့ၣ်တဖၣ်အတၢ်ခွဲးတၢ်ယာ် ခးတပျုာ်တပျီၤလီၤဝဲဒၣ် ကျိဖးဒိၣ်ဆူထံဖိကီၢ်ဖိ တၢ်ဖံးအီၣ်မၤအီၣ်အလီၢ်အကျဲအဃိ ကဲထီၣ်ဝဲဒၣ်တၢ်ပျံၤတၢ်ဖုးလီၤတၢ်လီၤဘၣ်ယိၣ်လၢကမျၢၢ်ထံဖိကီၢ်ဖိသ့ၣ်တဖၣ်အဂီၢ် လၢကထၢဖှိၣ်ဝးဖှိၣ်က့ၤဝဲအဘုအဟုတၢ်သူၣ်တၢ်ဖျးလၢ စံာ်ပူၤခုပူၤအဃိ ဒ်သိးကမျၢၢ်ထံဖိကီၢ်ဖိသ့ၣ်တဖၣ်ကလဲၤက့ၤဖံးမၤထၢဖှိၣ်ဝးဖှိၣ်ဘၣ်က့ၤ ဟူးကသ့အဂီၢ် KNLA ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်တကပၤ ဒ်အမူဒါအိၣ်ဝဲဒၣ်လၢ ကဘၣ်ဒီသဒၢက့ၤဝဲထံဖိကီၢ်ဖိကမျၢၢ်သ့ၣ်တဖၣ် ဒ်သိးကပူၤဖျဲးဒီးပယီၤသုးမီၤစိရိၤသ့ၣ်တဖၣ်အတၢ်မၤပျံၤန့ၣ်ကသ့အဂီၢ် ဘၣ်ခီၣ်ဆၢဒီးနုာ်လီၤခးရှဲကွံာ်ဝဲဒၣ် ပယီၤသုးလၢအဟဲနုာ်လီၤဟူးဂဲၤဝဲဒၣ်လၢမုၢ်တြီၢ်ကီၢ်ရ့ၣ်သုးက့ယဲၢ်ဟီၣ်ကဝီၤအဂ့ၢ်န့ၣ် လီၢ်ကဝီၤတၢ်ကစီၣ်စံးဝဲဒၣ်ဒ်န့ၣ်လီၤ. ဒီးတလါညါအံၤ လါ November ထီၣ် 28 သီ 2021 နံၣ်ဂီၤခီ 7 နၣ်ရံၣ် 17 မံးနံးအဆၢကတီၢ် ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် သုးက့ယဲၢ်စုတီၤဖီလာ်သုးရ့ၣ်တဖၣ် နုာ်လီၤခးဝဲဒၣ် ပယီၤသုးမီၤစိရိၤဖဲလူၢ်သီၣ်ကီၢ်ဆၣ် စီၤမုၢ်ပျီကရူၢ်ဖဲ ဒ့ၣ်ဘူကၠိဟီၣ်ကဝီၤတဘျီ တကတီၢ်ဃီဖဲဂီၤခီ 8 နၣ်ရံၣ် မံးနံး 30 အဆၢကတီၢ် နုာ်လီၤခးကဒီးဝဲ တၢ်လီၢ်တကတီၢ်ဃီတဘျီ မၤကဒီးဝဲဖဲ 9 နၣ်ရံၣ် 49 မံးနံးအဆၢကတီၢ် ခးကဒီးဝဲတဘျီ ဖဲလၢၢ်မုၢ်ပျီကရူၢ် ယူၢ်ဂီၤလိာ်ဒၢဟီၣ်ကဝီၤတဘျီ တနံၤဃီဖဲဟါလီၤခီ 4 နၣ်ရံၣ်ဆၢကတီၢ် နုာ်လီၤခးကဒီးဝဲ ဖဲဖျါခိၣ်ကရူၢ် ဖးဂီၤလိာ်တဘျီ လၢတၢ်တနံၤဃီအတီၢ်ပူၤ ဖဲဟါခီ 5 နၣ်ရံၣ် မံးနံး 30 ကတီၢ် ဃိးဝးခးအပှၤနုာ်လီၤ ခးကဒီး ပယီၤသုးဖဲဘုသိၣ်ကီၢ်ဆၣ် ဘုအါဒၢကရူၢ်ညၣ်တဃိကၠိတဘျီ မၤကဒီးဖဲလါ November ထီၣ် 29 သီ 2021 နံၣ် ဂီၤခီ 6 နၣ်ရံၣ် 5 မံးနံး သုးက့ယဲၢ်စုတီၤဖီလာ်သုးရ့ၣ်တဖၣ် နုာ်လီၤခးကဒီး ပယီၤသုးမီၤစိရိၤဖဲစီၤမုၢ်ပျီကရူၢ် ဒူထီကၠိတဘျီ တကတီၢ်ဃီဖဲဂီၤခီ 8 နၣ်ရံၣ် 45 မံးနံး နုာ်လီၤခးကဒီးဝဲဖဲတမ့ၢ်ဒ့တဘျီ တနံၤဃီအတီၢ်ပူၤ ဖဲဂီၤခီ အနၣ်ရံၣ် 10 45 မံးနံးဆၢကတီၢ် သုးက့ယဲၢ်စုတီၤဖီလာ်သုးရ့ၣ်တဖၣ် နုာ်လီၤခးကဒီးဝဲ ဘုသိၣ်ကီၢ်ဆၣ် မီဖိကၠိတဘျီလၢခံသီအတီၢ်ပူၤ တၢ်ဒုးကဲထီၣ်ဝဲဒၣ်ခဲလၢာ်န့ၣ် ခွံဘျီ, ပယီၤသုးမီၤစိရိၤတပာ်သံဝဲဒၣ်ခဲလၢာ်ဃုဂၤ, ဘၣ်ဒိတဂၤ, မ့မ့ၢ် KNLA သုးက့ယဲၢ်အပှၤတကပၤ တၢ်ဘၣ်ဒိဘၣ်ထံးတအိၣ်ဝဲဘၣ်န့ၣ်လီၤ. တလါညါအံၤ လါ November ထီၣ်တုၤဆၢကတီၢ်ခဲအံၤ ပယီၤသုးမီၤစိရိၤလၢအဟဲနုာ်ဟူးဂဲၤဝဲဒၣ်ဖဲ မုၢ်တြီၢ်ကီၢ်ရ့ၣ် သုးက့ယဲၢ်ဟီၣ်ကဝီၤပူၤ ဆှၢအါထီၣ်ဝဲတၢ်အီၣ်တၢ်အီအကလုာ်ကလုာ် ဃုာ်ဒီးအပှၤဂံၢ်ဘါကိးနံၤဒဲးဃၣ်ဃၣ်န့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ် တၢ်ကစီၣ်လၢထံလီၢ်ကီၢ်ပူၤတကပၤန့ၣ်လီၤ. ဒီးခဲအံၤန့ၣ် ယအဲၣ်ဒိးပာ်ဖျါထီၣ်ဝဲဒၣ်လၢ မါဒလ့ ဒၣ်ဝဲနီၤ တၢ်လဲၤမၤပိၢ်ထီၣ်ဝဲဒၣ်ပယီၤသုးအိၣ်တၢ်လီၢ်နီၤ. အဃိသတးန့ၣ် PDF သ့ၣ်တဖၣ်လၢထံလီၢ်ကီၢ်ပူၤစ့ၢ်ကီး အဝဲသ့ၣ်ဟူးဂဲၤဝဲဒၣ်သပှၢ်လီၤနီၤ. ဒီးခဲခဲအံၤန့ၣ်နီၤ တၢ်ကစီၣ်ပာ်ဖျါထီၣ်ဝဲဒၣ်လၢ မါဒလ့နီၤ တၢ်ဆဲးကျၢအရူဒၣ်ဝဲနီၤ ပယီၤသုးသ့ၣ်တဖၣ်န့ၣ် အိၣ်ဝဲဒၣ်တၢ်လီၢ်န့ၣ် တၢ်လဲၤကွံာ်လီၤဝဲဒၣ်မ့ၣ်ပိၢ် တၢ်လဲၤမၤပိၢ်ထီၣ်ဝဲဒၣ်မ့ၣ်ပိၢ်နီၤ. ဒီးတၢ်ဆၢကတီၢ်လၢတၢ်ကဲထီၣ်အဝဲန့ၣ်နီၤ ပယီၤသုးအိၣ်ဝဲဒၣ်အဂၤ 20 ညါနီၤ လၢတၢ်လီၢ်ဖဲန့ၣ်နီၤ မါဒလ့ဝ့ၢ်နီၤ ပြည်ကြီးတံခွန်မြို့နယ် မြန်မာ့ဆက်သွယ်ရေးနီၤ MPT ရူဖဲန့ၣ်န့ၣ်နီၤ ပယီၤသုးလၢအခီၣ်ဝဲဒၣ်တၢ်သ့ၣ်တဖၣ်န့ၣ် လါ November 29 သီဂီၤခီန့ၣ်နီၤ တၢ်ကွံာ်ဝဲဒၣ်အဝဲသ့ၣ်လၢနီၤ လက်ပစ်ဗုံးမ့ၢ်နီၤ တၢ်လဲၤနုာ်လီၤကွံာ်ဝဲဒၣ်အဝဲသ့ၣ် ဒီးဂီၤခီ 8 နၣ်ရံၣ် ပျံၤကၠံတကိၣ် မြို့နယ် မင်းကြီးရန်နောင် ကျဲဖဲန့ၣ်န့ၣ်နီၤ ကျဲနီၣ်ဂံၢ် 60 နီၤ အ့ခၠူဖယါနီၤ အခီၣ်ထံးဖဲန့ၣ်န့ၣ်နီၤ ပယီၤသုးဝဲဒၣ်ဂၤ 20 နီၤ ဒီးဖဲန့ၣ်န့ၣ်နီၤ Generation Z နီၤ လၢအမ့ၢ်ဒၣ် GZP တဖၣ်န့ၣ်နီၤ ကွံာ်လီၤဝဲဒၣ်နီၤ မ့ၣ်ပိၢ်နီၤ ဒီးတဲဝဲဒၣ်ပယီၤသုးသ့ၣ်တဖၣ်န့ၣ်နီၤ အိၣ်ဝဲဒၣ်တၢ်လီၢ်ဖဲလဲၣ်တီၤဖဲလဲၣ်တီၤန့ၣ်နီၤ အဝဲသ့ၣ်လူၤခိးဒီး အဝဲန့ၣ် ခးဝဲဒၣ်မ့ၢ်ဂ့ၤ မၤပိာ်ထီၣ်ဝဲဒၣ် မၤပိာ်ထီၣ်ဝဲဒၣ်မ့ၣ်ပိၢ်မ့ၢ်ဂ့ၤမ့ၢ်နီၤ ဒီးညီနုၢ်န့ၣ်နီၤ တဲဝဲဒၣ်လၢ ပယီၤသုး အတၢ်ဆဲးကျိးအရူတဖျၢၣ်န့ၣ်နီၤ ပှၤအဝဲအိၣ်ခိးဒၣ်လွံၢ်ဂၤယဲၢ်ဂၤလီၤနီၤ ဘၣ်ဆၣ်ဒီးနီၤ ကဲထီၣ်ဝဲဒၣ်လၢဘၣ်ဆၢဘၣ်တီၤဒၣ်ဝဲ တနံၤညါအံၤလၢအဝဲသ့ၣ်လဲၤကွံာ်လီၤဝဲဒၣ်မ့ၣ်ပိၢ်န့ၣ်နီၤ ပယီၤသုးဒၣ်ဝဲအိၣ်ဝဲဒၣ်ဖဲန့ၣ်န့ၣ် အဂၤ 20 ညါနီၤ လၢအဝဲလဲၤကွံာ်လီၤဝဲဒၣ်မ့ၣ်ပိၢ်ဒီး တဲဒၣ်နီၤ ကွံာ်နုာ်ဝဲဒၣ်နီၤ မ့ၣ်ပိၢ်လၢအဝဲသ့ၣ်ကဲဝဲဒၣ် လက်ပစ်ဗုံး မ့ၢ်နီၤ ဒ်န့ၣ်အသိးနီၤ လၢအလီၢ်ခံစ့ၢ်ကီးနီၤ ပှၤလၢအဖီၣ်ကျိတဖၣ်အိၣ်ခိးပာ်စၢၤဝဲနီၤ လၢကခးစၢၤဝဲနီၤ ဒီးအဝဲန့ၣ် ပယီၤသုးသ့ၣ်တဖၣ်အိၣ်လၢတၢ်ကိးပူၤန့ၣ်နီၤ ခးဆၢကဒါက့ၤအဝဲသ့ၣ် ဘၣ်ဆၣ်ဒီးနီၤ အဝဲအဖှဲးလၢအအိၣ်ခိးဝဲဒၣ်လၢတၢ်လီၢ်ခံသ့ၣ်တဖၣ်န့ၣ်နီၤ ခီၣ်ခးဆၢကဒါက့ၤဝဲဒၣ် ပယီၤသုးသ့ၣ်တဖၣ်နီၤ အဃိသတးန့ၣ်နီၤ ဘၣ်ဃးဝဲဒၣ်လၢတၢ်ကဲထီၣ်ဝဲအံၤဟီဒ်န့ၣ်နီၤ ပှၤတၢ်ကစီၣ်ဒၣ်ဝဲဆဲးကျိးဝဲဒၣ်ပယီၤသုးတပၤနီၤ သံကွၢ်သံဒိးတၢ် ဘၣ်ဆၣ်ဒီးတဒိးန့ၢ်ဘၣ်ဒၣ်တၢ်စံးဆၢဘၣ်နီၤ ဒီး PDF သ့ၣ်တဖၣ်တဲဒၣ်လၢနီၤ အဝဲသ့ၣ်ထံၣ်ဝဲဒၣ်လၢနီၤ ကွံာ်လီၤဝဲဒၣ်မ့ၣ်ပိၢ်လီၤန့ၣ်နီၤ ပယီၤသုးဒီးလီၤဃံၤဝဲဒၣ်သၢဂၤနီၤ အဃိသတးန့ၣ် ကမ့ၢ်ဝဲဒၣ်လၢနီၤ အဘၣ်မ့ၣ်ပိၢ်ဒီးသံသၢဂၤ ဒ်န့ၣ်အသိးနီၤ လၢအပူၤကွံာ် November 26 သီအနံၤနီၤ မဟာအောင်မြေမြို့နယ် ကမ်းနားလမ်း ဧရာဝတီ ပျ့ၤလိာ်ကျိခီၣ်ထံးဖဲန့ၣ်နီၤ လၢအဝဲန့ၣ်မ့ၢ်ဝဲဒၣ်လၢ မါဒလ့ဝ့ၢ်စ့ၢ်ကီးနီၤ အဝဲသ့ၣ် ခီၣ်ကွံာ်လီၤဝဲဒၣ်မ့ၣ်ပိၢ်လၢအဝဲန့ၣ်ပယီၤသုးသ့ၣ်တဖၣ်လၢအခီၣ်ဝဲဒၣ်က့ဖဲန့ၣ်နီၤ အဃိသတးန့ၣ်နီၤ ကလုာ်ဒူၣ်စိတၢ်စုကဝဲၤသ့ၣ်တဖၣ် ပာ်ဃုာ်ဝဲဒၣ်ဒီးနီၤ စစ်ကိုင်းတိုင်း မကွေးတိုင်းနီၤ လၢဆ့ကီၢ်စဲၣ်နီၤ PDF သ့ၣ်တဖၣ်န့ၣ်နီၤ တၢ်ဒုးတၢ်ယၤဆူၣ်ဝဲဒၣ်ဒိၣ်မး ဒီးပယီၤသုးဒၣ်ဝဲန့ၣ်နီၤ ခးလီၤဝဲဒၣ်နီၤ ပှၤကမျၢၢ်သ့ၣ်တဖၣ်လၢကဘီယူၤနီၤ ဒ်န့ၣ်အသိးနီၤ လၢစစ်ကိုင်းတိုင်းအလီၢ်ခံပၤနီၤ ကီၢ်ပယီၤဒီးကီၢ်လၤသူကီၢ်ဆၢတမူဝ့ၢ်ဖဲန့ၣ်စ့ၢ်ကီးနီၤ တနံၤညါအံၤဂီၤခီန့ၣ်နီၤ ပယီၤသုးအယဲက့တခါန့ၣ် PDF သ့ၣ်တဖၣ် နုာ်လီၤခးဝဲဒၣ်နီၤ ပယီၤသုးတဖၣ်သံဝဲဒၣ်ခံဂၤစ့ၢ်ကီး အဝဲသ့ၣ်မၤန့ၢ်ဝဲဒၣ်ကျိခံခိၣ်စ့ၢ်ကီးနီၤ အဝဲန့ၣ်နီၤ PDF တၢ်ကစီၣ်လၢအမ့ၢ်ဒၣ် Zenlin News တၢ်ကစီၣ်ဒၣ်ဝဲပာ်ဖျါထီၣ်ဝဲဒၣ်န့ၣ်လီၤ. အဃိသတးန့ၣ် တၢ်ဒုးတၢ်ယၤတၢ်ဟူးတၢ်ဂဲၤအိၣ်ဝဲဒၣ်အါမးလၢ ကီၢ်ပယီၤပူၤန့ၣ်လီၤ. ဒီးခဲအံၤန့ၣ် ပကလဲၤဝဲဒၣ်အဝဲန့ၣ် တၢ်ကစီၣ်ဆူညါတပတီၢ်နီၤ အဃိန့ၣ် အိၣ်ခိးဒိကနၣ်ဝဲဒၣ်တၢ်ကစီၣ်ဆူညါတပတီၢ်လၢအမ့ၢ်ဝဲဒၣ်နီၤ ဘၣ်ဃးဝဲဒၣ်လၢ PDF လၢပယီၤသုးဖီၣ်န့ၢ်ဝဲဒၣ်သ့ၣ်တဖၣ်အဂ့ၢ်အကျိၤ မ့ၢ်ဝံၤန့ၣ် ထံကီၢ်တဘ့ၣ်လၢနီၤ အဒုးဟးထီၣ်ဝဲဒၣ်အသးလၢနီၤ နီၢ်ပၤမုၣ် Elizabeth အတၢ်ပၢဖီလာ်ဒီးဃုထၢထီၣ်က့ၤဝဲဒၣ်အကစၢ် President အဂ့ၢ် အဃိန့ၣ်နီၤ အိၣ်ခိးဒိကနၣ်တၢ်ကစီၣ်ဆူညါတခါ ဟ့ၣ်ဂံၢ်ဘါလၢ thumbs up ကွဲးလီၤ comment, subscribe စ့ၢ်ကီးဝဲဒၣ်လၢ Daily Karen News YouTube channel ဖီလာ်န့ၣ်တက့ၢ်နီၤ. တၢ်ဘျုး.